လံာ်တၢမိၤၡ့အခီၣ်ထံးတဘ့ၣ် အဆၢဒိၣ် 50, ဒီးစီၤယိၤသးထိၣ်လီၤအသးလၢအပၢ်အမဲာ်, ဒီးအမဲာ်ထံလီၤလၢအလိၤ, ဒီးနၢမူအီၤလီၤ. ဒီးစီၤယိၤသးမၤလိာ်အခ့အပှၤကသံၣ်သရၣ်တဖၣ် ဒ်သိးအကပာ်အပၢ်အစိၣ်ဒီးကသံၣ်လီၤ. ဒီးကသံၣ်သရၣ်တဖၣ်န့ၣ် ပာ်စီၤအံၣ်စရ့လးအစိၣ်ဒီးကသံၣ်လီၤ. ဒီးအနံၤ 40 လၢထီၣ်ပှဲၤထီၣ်လၢအဂီၢ်လီၤ. အဂ့ၢ်ဒ်အံၤ, ပှၤလၢတၢ်ပာ်အစိၣ်ဒီးကသံၣ်တဖၣ်န့ၣ် အနံၤအသီလၢထီၣ်ပှဲၤထီၣ်ဒ်န့ၣ်လီၤ. ဒီးပှၤအဲၤကူပတူးဖိဟီၣ်ဝဲယၢၤဝဲလၢအဂီၢ်အနံၤ 70 လီၤ. ဒီးတၢ်ဟီၣ်တၢ်ယၢၤအမုၢ်နံၤန့ၣ် ပူၤကွံာ်ဝံၤဒီး, စီၤယိၤသးစံးဘၣ်ဖၤရိၤအပှၤဟံၣ်ဖိ, ဒီးစံးဝဲဒၣ်, ယမ့ၢ်ဘၣ်ဘျုးဘၣ်ဖှိၣ်လၢသုမဲာ်ဒီး ကတိၤလၢ်တၢ်လၢဖၤရိၤအနၢ်ပူၤ, ဒီးစံး, ယပၢ်ဒုးဆိၣ်ယၤ, ဒီးစံးဝဲဒၣ်, ကွၢ်ကွၢ်, ယသံယဲၢ်လီၤ. တၢ်ပူၤလၢယခူၣ်လီၤလၢယဂီၢ်လၢကီၢ်ကနၤအၣ်အပူၤန့ၣ်, နဘၣ်ခူၣ်လီၤကွံာ်ယၤဖဲန့ၣ်လီၤ. ဒီးခဲကနံၣ်အံၤ ဒုးလဲၤထီၣ်လၢ်ယၤ, ဒ်သိးယကခူၣ်လီၤကွံာ်ယပၢ်တက့ၢ်. ဒီးယကဟဲက့ၤကဒါလီၤ. ဒီးဖၤရိၤစံးဝဲဒၣ်, လဲၤထီၣ်, ဒီးခူၣ်လီၤကွံာ်နပၢ် ဒ်အဒုးဆိၣ်နၤအသိးန့ၣ်တက့ၢ်. ဒီးစီၤယိၤသးလဲၤထီၣ်ခူၣ်လီၤကွံာ်အပၢ်, အိၣ်ဒီးဖၤရိၤအခ့အပှၤခဲလၢာ်, ဒီးအပှၤဟံၣ်ဖိသးပှၢ်တဖၣ်, ဒီးကယဲၢ်ကီၢ်အဲၤကူပတူးအသးပှၢ်သ့ၣ်တဖၣ်န့ၣ် လဲၤထီၣ်ဒီးအီၤ, ဒီးစီၤယိၤသးအပှၤဟံၣ်ဖိခဲလၢာ်, ဒီးအဒီပုၢ်ဝဲၢ်, ဒီးအပၢ်အပှၤဟံၣ်ဖိလီၤ. မ့မ့ၢ်အဖိဒံဖိသၣ်တဖၣ်, ဒီးအသိဒီးမဲာ်တဲးလဲးတဖၣ်, ဒီးဂီၤဘုၣ်ဂီၤဖံးသ့ၣ်တဖၣ်န့ၣ် ပာ်လီၤတဲာ်ဝဲလၢကီၢ်ကိၡ့ၣ်အပူၤလီၤ. ဒီးလ့ၣ်ခါတဖၣ်, ဒီးပှၤဒိးကသ့ၣ်တဖၣ် လဲၤထီၣ်ဒီးအီၤ, မ့ၢ်တၢ်ဖုဖးဒိၣ်တဖုန့ၣ်လီၤ. ဒီးလဲၤပၢၢ်လၢ အၤတၣ်အကြဲၢ်ပူၤ, လၢအအိၣ်ဝဲလၢထံယါဒ့ၣ်ဝၣ်ဘးခီ, ဒီးဖဲန့ၣ်ဟီၣ်ဝဲယၢၤဝဲ, ဒီးတၢ်ဟီၣ်တၢ်ယၢၤဖးဒိၣ်နးမးလီၤ. ဒီးဟီၣ်ပသူဟီၣ်ပသီလၢအပၢ်အဃိန့ၣ် နွံနံၤလီၤ. ဒီးပှၤအိၣ်ဝဲဆိးဝဲလၢကီၢ်ကနၤအၣ်တဖၣ် ထံၣ်ဘၣ်ဝဲလၢ တၢ်ဟီၣ်ပသူဟီၣ်ပသီလၢအၤတၣ်အကြဲၢ်ပူၤ, ဒီးစံးဝဲဒၣ်, တၢ်ဟီၣ်ပသူဟီၣ်ပသီအံၤ အိၣ်ဒီးပှၤအဲၤကူပတူးဖိနးမးလီၤ. မၤသးဒ်န့ၣ်ဒီး ပှၤယုၢ်ဝဲအမံၤလၢ ဟ့းဘ့းလးမံၤစရၤယံၣ် လၢအအိၣ်လၢထံယါဒ့ၣ်ဝၣ်ဘးခီလီၤ. ဒီးအဖိခွါတဖၣ်န့ၣ် မၤအီၤဒ်အမၤလိာ်အီၤအသိးန့ၣ်လီၤ. ဒီးအဖိခွါတဖၣ်လဲၤစိာ်ထီၣ်က့ၤအီၤဆူကီၢ်ကနၤအၣ်, ဒီးခူၣ်လီၤကွံာ်အီၤလၢဟီၣ်ခိၣ်အကဝီၤ မးကပ့လးအအိပူၤ လၢစီၤအၤဘြၤဟၣ်ပှ့ၤဝဲ, အိၣ်ဒီးဟီၣ်ခိၣ်တကဝီၤလၢပှၤဃ့သးဖိ စီၤအ့ဖရိၣ် လၢတၢ်သွၣ်ခိၣ်အတၢ်ဟံးဃာ်အဂီၢ် အိၣ်ဝဲလၢမၤမရ့အမဲာ်ညါလီၤ. ဒီးလၢအခူၣ်လီၤကွံာ်အပၢ်လီၢ်ခံန့ၣ်, စီၤယိၤသးက့ၤကဒါက့ၤဆူအဲၤကူပတူး, အဝဲဒၣ်ဒီးအဒီပုၢ်ဝဲၢ်တဖၣ်, ဒီးကယဲၢ်ပှၤလၢအလဲၤထီၣ်ဒီးအီၤ, ဒ်သိးအကခူၣ်လီၤကွံာ်အပၢ်န့ၣ်ခဲလၢာ်လီၤ. ဒီးစီၤယိၤသးအဒီပုၢ်ဝဲၢ်တဖၣ်ထံၣ်ဘၣ်ဝဲလၢအပၢ်သံလံ, ဒီးစံးဝဲဒၣ်, ဘၣ်တဘၣ်, စီၤယိၤသးကမၤအၢမၤနးပှၤ, ဒီးကမၤအၢဆၢပှၤလၢ ကယဲၢ်တၢ်အၢလၢပမၤအီၤသပှၢ်တၢၢ်လီၤ. ဒီးမၢလီၤအကလုၢ်ဆူစီၤယိၤသး, ဒီးစံးဝဲဒၣ်, နပၢ်တချုးသံဒံးဘၣ်ဒီး မၤလိာ်ဝဲ, ဒီးစံးဝဲဒၣ်, သုဘၣ်စံးဘၣ်စီၤယိၤသးဒ်အံၤ, ပျၢ်သးကညီၤ နဒီပုၢ်ဝဲၢ်အတၢ်ကမၣ်, ဒီးအတၢ်ဒဲးဘးန့ၣ်တက့ၢ်. အဂ့ၢ်ဒ်အံၤ, မၤအၢတ့ၢ်နၤလီၤ. ဒီးခဲကနံၣ်အံၤ, ပျၢ်နပၢ်အယွၤ အခ့အပှၤအတၢ်ကမၣ်တက့ၢ်. ဒီးတုၤအကတိၤတၢ်ဒီးအီၤ, ဒီးစီၤယိၤသးအမဲာ်ထံလီၤဝဲလီၤ. ဒီးအဒီပုၢ်ဝဲၢ်လဲၤစ့ၢ်ကီးဝဲ, ဒီးထိၣ်လီၤပှီၤအသးလၢအမဲာ်ညါ, ဒီးစံးဝဲဒၣ်, ကွၢ်ကွၢ်, ပမ့ၢ်နကုၢ်နပှၤလီၤ. ဒီးစီၤယိၤသးစံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်လၢယွၤအလီၢ်စ့ၢ်ကီးဧါ. တုၤဝဲဒၣ်အံၤ, သုကူၣ်ထီၣ်တၢ်အၢလၢယဂီၢ်လီၤ. မ့မ့ၢ်ယွၤကူၣ်ကဲထီၣ်အီၤလၢတၢ်ဂ့ၤ, ဒ်သိးအကမၤတၢ်, ဒ်လၢမုၢ်မဆါတနံၤအံၤအသိး, လၢအကဒုးမူဒံးပှၤဂီၢ်မုၢ်အါအါကလဲာ်အဂ့ၢ်လီၤ. ဒီးခဲကနံၣ်အံၤပျံၤတၢ်တဂ့ၤ, ယကလုၢ်အီၣ်လုၢ်အီသု, ဒီးသုဖိဒံဖိသၣ်သ့ၣ်တဖၣ်န့ၣ်လီၤ. ဒီးမၤမုာ်ထီၣ်က့ၤအီၤ, ဒီးကတိၤဘၣ်သူၣ်ဘၣ်သးအီၤလီၤ. ဒီးစီၤယိၤသးအိၣ်ဝဲဆိးဝဲလၢအဲၤကူပတူးအပူၤ, အဝဲဒၣ်ဒီးအပၢ်အပှၤဟံၣ်ဖိလီၤ. ဒီးစီၤယိၤသးမူဝဲအနံၣ် 110 လီၤ. ဒီးစီၤယိၤသးထံၣ်ဘၣ်စီၤအ့ဖရၣ်အဖိအလံၤသၢစိၤတစိၤလီၤ. ဒီးစီၤမနၤၡ့အဖိခွါ စီၤမၤကံၢ်အဖိအလံၤ အိၣ်ဖျဲၣ်ဝဲလၢစီၤယိၤသးအခီၣ်လ့ၢ်ခိၣ်လီၤ. ဒီးစီၤယိၤသးစံးဘၣ်အဒီပုၢ်ဝဲၢ်, ယသံယဲလီၤ. ဒီးယွၤကဟဲအိၣ်သကိးသုသပှၢ်တၢၢ်, ဒီးကဒုးဟဲထီၣ်သုလၢကီၢ်အံၤဆူကီၢ်တဘ့ၣ်န့ၣ် လၢအဆိၣ်တၢ်လၢအဂ့ၢ်အကျိၤ, ဒီးစီၤအၤဘြၤဟၣ်, ဒီးစီၤအံၤစဲး, ဒီးစီၤယၤကိာ်လီၤ. ဒီးစီၤယိၤသးဒုးဆိၣ်ပှၤအံၣ်စရ့လးဖိလၢတၢ်ဆိၣ်, ဒီးစံးဝဲဒၣ်, ယွၤ, ယဟဲအိၣ်သကိးသုသပှၢ်တၢၢ်, ဒီးသုဘၣ်စိာ်ထီၣ်ကွံာ်ယဃံယကွဲလၢအံၤလီၤ. ဒီးစီၤယိၤသးအသးပှၢ်အနံၣ် 110 နံၣ်, ဒီးသံဝဲလီၤ. ဒီးပှၤပာ်အစိၣ်ဒီးကသံၣ်, ဒီးပာ်နုာ်အီၤလၢဆူၣ်တဖျၢၣ်အပူၤ လၢအဲၤကူပတူးအပူၤလီၤ.